ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိ လၢရၤလီၤသးလၢဟီၣ်ခိၣ်ချၢခဲလၢာ်, လၢအဲၣ်တၢ်မ့ၢ်တၢ်တီဒီးခိၣ်နၢ်သရၣ်သမါလၢဂဲၤဆၢထၢၣ်ဒီးဂဲၤလီၤတၢ်လၢပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိလၢအဲၣ်တၢ်မ့ၢ်တၢ်တီသ့ၣ်တဖၣ်အလိၤ မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲတဲ ရှင်းဒၣ်က့ၤတၢ်ဂ့ၢ်တၢ်ကျိၤ ဖဲယတဲလီၤတၢ်မုၢ်နၤ အတၢ်ဘၣ်ထွဲတစဲးဖိ ဖဲမုၢ်နၤက 12 နၣ်ရံၣ်, 11 နၣ်ရံၣ်, 12 နၣ်ရံၣ်အဆၢကတီၢ်န့ၣ် ယတဲလီၤတၢ်တခါ ယဒိးန့ၢ်ဘၣ်တၢ်ကစီၣ်လၢ KTLA ကီၢ်သူလ့ၤသုးမုၢ်ဒိၣ် သုးခိၣ်အဲၣ်ခွံအပှၤဒီး သုးက့လွံၢ်အပှၤ သုးခိၣ်ဖိဆံးအပှၤန့ၣ် အိၣ်ကၠီၤစုၤလိာ်သးထံဝၢ်လၢ်ခီလီၤ. ပှၤဟဲဆှၢဒုးသ့ၣ်ညါယၤတၢ်ကစီၣ်, ယသ့ၣ်ညါလံတၢ်ကကဲထီၣ်သးန့ၣ်, ယသ့ၣ်ညါလၢတၢ်ကကဲထီၣ်သးတဘျီဃီန့ၣ် ယရၤလီၤဒုးသ့ၣ်ညါဘၣ်ဝဲဒၣ် ထံဖိကီၢ်ဖိဒီးကမျၢၢ်တဘျီဃီလီၤ. ဖဲယရၤလီၤတၢ်ကစီၣ်ဝံၤဒီးယကမံနီၤလီၤန့ၣ် အဝဲ ပှၤဆဲးကျၢကဒီးယၤခံဂၤဆှၢန့ၢ်ယၤတၢ်ကစီၣ်လၢတၢ်ကဲထီၣ်သးလံ တဲဝဲဒၣ် တၢ်ကဲထီၣ်သးလၢ NCA မုၢ်ကျိၤဝဲၤကွာ်အသုး သုးခိၣ်ဖိဆံးအပှၤဒီးသုးခိၣ်အဲၣ်ခွံ KTLA သ့ၣ်အပှၤ တၢ်ကဲထီၣ်သး တၢ်ခးလိာ်သးကဲထီၣ် တချုးတၢ်ခးလိာ်သးကဲထီၣ်ဒံးဘၣ်န့ၣ် အဝဲန့ၣ် ယနီၢ်ကစၢ်ဒၣ်ယဲန့ၣ် ယရၤလီၤဒုးသ့ၣ်ညါဘၣ်ထံဖိကီၢ်ဖိဒီးကမျၢၢ် ယသ့ၣ်ညါတၢ်အိၣ်သးလံလၢတၢ်ကကဲထီၣ်သးန့ၣ် လၢတၢ်န့ၣ်အဃိဒီးတကတီၢ်ညါန့ၣ် ယကဟဲတဲ ရှင်း ဂ့ၤထီၣ်က့ၤဒီးဒုးနၢ်ဟူဘၣ်ဒၣ်က့ၤကမျၢၢ် ပှၤဒိကနၣ်တၢ်ဖိလၢအသီဒီးတဘျီဒီး ယတၢ်ကစီၣ်တခါအံၤန့ၣ် ဝံသးစူၤဆှၢဘၣ်န့ၢ်ယၤလၢ ပှၤလၢအစံးတၢ်သးလၢအမ့ၢ်ကညီသ့ၣ်တဖၣ် ပှၤလၢအသးလီၤကညီသ့ၣ်တဖၣ် ကယဲၢ်မ့ၢ်ကညီဖိကိးဂၤဒဲး ဝံသးစူၤဆှၢန့ၢ်ဘၣ်ယၤလၢ အဝဲသ့ၣ်အအိၣ်န့ၣ် ဒ်သိးကသ့ၣ်ညါလီၤက့ၤအသးလၢအမ့ၢ်ကညီဒၣ်ဝဲ, အသုတမၤဒုၣ်ဒါအတၢ်မၤတဂ့ၤဒီး အသုတဘၣ်သံခဲလၢ အဝဲန့ၣ် ပှၤဒိၣ်ကျိၣ်ဒိၣ်စ့အဂီၢ်တဂ့ၤ, သုတဘၣ်သံခဲလၢ ပယီၤသုးမီၤစိရိၤလၢအအၢအသီလၢမၤသံပမိၢ်ပၢ်ဖံဖု ပဆွေပမျိုးလၢဂံၢ်လၢပျၢၤသ့ၣ်တဖၣ်အဂီၢ်တဂ့ၤ, သုတသံခဲလၢ ခိၣ်နၢ်လၢအယီၤကဒါဘီသ့ၣ်တဖၣ်အဂီၢ်တဂ့ၤန့ၣ် ဝံသးစူၤဆှၢန့ၢ်ဘၣ်ယၤ အဝဲန့ၣ် ယတၢ်ကစီၣ်တခါအံၤဆူ ယပှၤကလုာ်ကညီဖိ ကိးဂၤဒဲးအအိၣ်န့ၣ် မ့ၢ်ယတၢ်ဃ့ဝံသးစူၤဘၣ် ပှၤဒိကနၣ်တၢ်ဖိသ့ၣ်တဖၣ်န့ၣ်လီၤ. ဒီးဖဲယရၤလီၤတၢ်ကစီၣ် မုၢ်နၤက 11 နၣ်ရံၣ်ဝံၤအလီၢ်ခံန့ၣ် ယဒိးန့ၢ်ဘၣ်ကဒီးတၢ်ကစီၣ်လၢတၢ်ကဲထီၣ်သးလံ တဲဝဲဒၣ်, တၢ်ကဲထီၣ်သးဖဲ ဖီတီၣ်ဒီးဖီတီၣ်လ့အဘုၣ်စၢၤ ဖဲတရံးဒိၣ်အခိၣ်ထီန့ၣ် တဲဝဲဒၣ် ယဒိးန့ၢ်ဘၣ်တၢ်ကစီၣ်ဒ်န့ၣ်, မ့ၢ်တဘၣ်ခဲလၢာ်ခဲဆ့ဘၣ်နာ်က့န့ၣ် မ့ၢ်ဒၣ်တၢ်လီၢ်လၢတၢ်ကဲထီၣ်သးဘီဘီဝီၤဝီၤဖဲန့ၣ်လီၤ. တၢ်ကဲထီၣ်သးန့ၣ်ဖဲ တရံးဒိၣ်အခိၣ်ထီ ဖဲသုးဒ့နွံအဟီၣ်ကဝီၤပူၤ, ဒီးသုးဒ့နွံအဟီၣ်ကဝီၤပူၤခီန့ၣ်န့ၣ် ပှၤလၢအတီခိၣ်ရိၣ်မဲတၢ်ဖဲန့ၣ် အဝဲန့ၣ် သုးခိၣ်ဘိၣ်ကျ့, ဘိၣ်ကျ့န့ၣ် အမံၤဖိသၣ်န့ၣ် ပှၤကိးလၢ စီၤကျ့ကျ့, နာ်က့အဝဲအမံၤဖးဒိၣ်န့ၣ် ပှၤကိးလၢ စီၤဆၢနၢမူ, အဝဲပကိးလၢကွဲးလီၤလၢကျ့လၢကျ့လီၤ. အဝဲ ဘိၣ်ကျ့န့ၣ် စီၤကျ့ကျ့န့ၣ် လၢအဝဲသ့ၣ် လၢအဝဲခးကမၣ်ဘၣ် အဝဲန့ၣ် NCA အပှၤသုးခိၣ်တၢ်အဲၣ်ဒီးပဒိၣ်ကၤလံၤလၢ်လၢညါန့ၣ် ဖဲဟီၣ်ကဝီၤဖဲန့ၣ် ဒီးဒ်ယဒိးန့ၢ်ဘၣ်တၢ်ကစီၣ်အသိးန့ၣ် တၢ်ဘၣ်ဒိဘၣ်ထံး ဒီးတၢ်သံတၢ်ပှၢ်ဒုး အနီၣ်ဂံၢ်နီၣ်ဒွး ဘၣ်ဒိဖးအါညါ, ဖဲအခါန့ၣ်ဒ်သိးလၢ တၢ်သံတၢ်ပှၢ်တကပၤဃီဒုး ယတဒိးန့ၢ်ဘၣ်တၢ်ကစီၣ်ဘၣ်, နာ်က့ယဒိးန့ၢ်ဘၣ်ထဲဒီးလၢတၢ်ဘၣ်ဒိဘၣ်ထံးအိၣ်ဒီဒူၣ်လီၤ. တၢ်ဘၣ်ဒိဘၣ်ထံးန့ၣ်ကအိၣ်ဝဲဒီး အဆံဆူအဖီခိၣ်တုၤလၢ 20 30 ဖဲန့ၣ်ညါ, ယဒိးန့ၢ်ဘၣ်တၢ်ကစီၣ်ဒ်န့ၣ်, မ့ၢ်ဂ့ၤတမ့ၢ်ဂ့ၤခီဒ်န့ၣ် ယတမၤလီၤတံၢ်ဘၣ်, ဒ်ယဒိးန့ၢ်ဘၣ်ဒ်န့ၣ်အသိးဒီး ပှၤလၢအဒိကနၣ်တၢ်သ့ၣ်တဖၣ်ဒီး ကဃုဃိထံဒီးမၤလီၤတံၢ်က့ၤဝဲ, ယဲဒၣ်ခီန့ၣ် ဒ်ယဒိးန့ၢ်ဘၣ်အသိးဒီး ယပာ်ဖျါထီၣ်ဒ်န့ၣ်လီၤ. နာ်က့ပှၤလၢအဆှၢန့ၢ်ယၤတၢ်ကစီၣ်န့ၣ် တအဲၣ်ဒိးဝဲလၢယပာ်ဖျါထီၣ်အမံၤဘၣ် လၢတၢ်ဘံၣ်တၢ်ဘၢအဂီၢ် ဒီး တၢ်ကဲထီၣ်သးတခါအံၤန့ၣ် တၢ်လၢယအဲၣ်ဒိးတဲထွဲက့ၤလၢအဂ့ၢ်အ ကျိၤဒီးဒုးနၢ်ဟူဘၣ်ဝဲဒၣ်ကမျၢၢ်ဒီးပှၤဒိကနၣ်တၢ်ဖိဒီးယပှၤကလုာ်လၢအစံးလီၤသးလၢအမ့ၢ်ကညီဖိသ့ၣ်တဖၣ်န့ၣ် တၢ်ဂ့ၢ်တခါအံၤန့ၣ်မ့ၢ် လိၣ်ဒံးလၢပှၤကဘၣ်တဲနၢ်ပၢၢ်ပှၤဒံးဆံးအါဆံးဂီၢ်လဲၣ်နီၤ. ခိၣ်နၢ်သ့ၣ်တဖၣ်အံၤအတၢ်လဲၤကျဲန့ၣ် ပထံၣ်ကဲတၢၢ်လံဒီး မၤဒုၣ်ဒါအတၢ်မၤ ဂုာ်ကျဲးစၢးတၢ်လၢ ဒုၣ်ဒါအဂီၢ်, တွံၢ်လီၤပှၤလၢ ဒုၣ်ဒါသ့ၣ်တဖၣ်အထၢပူၤ, ဒီးပှၤလၢအမၤ ဒီးမၤကတၢၢ်ကွံာ်တၢ်ပၢၢ်ဆၢ ဒီးပဘၣ်လဲၤမၤသကိးဒီးအဝဲသ့ၣ်ဒ်န့ၣ်မ့ၢ် ပတမၤဘၣ်ဒီးပအိၣ်တဘူၣ်ဘၣ်ဃီဒီး ယဘၣ်သးသံကွၢ်ဒံး. အဒိယမ့ၢ်တကဲထီၣ်ဝဲဒၣ်သုးခိၣ်ဖိဆံးအပျဲၢ်ဘၣ်, ယမ့ၢ်တကဲထီၣ်သုးခိၣ်ဒါဒါအပျဲၢ်ဘၣ်, ယမ့ၢ်တကဲထီၣ်သုးက့လွံၢ်အသုးဘၣ်န့ၣ်မ့ၢ် ယအိၣ်မူတသ့ဘၣ်ဃီ မ့ၢ်ယဃုကျဲလၢအဂၤတဘၣ်လၢၤဘၣ်ခွါ, သ့သ့မူမူဒီး ယသ့ၣ်ညါဘၣ်ဂ့ၤကမၣ်ဂ့ၤ နာ်က့ ယသ့ၣ်ညါတၢ်လဲၤကျဲခါအံၤကမၣ် နာ်က့ ကျဲလၢအဂၤတအိၣ်ဘၣ်န့ၣ် ယဘၣ်မၤလီၤမဲာ်ကန့ၣ်ခွါ. မ့မ့ၢ်ဒ်န့ၣ်ဒီး ဂုာ်ကျဲးစၢးဟးဒီးဂုာ်ကျဲးစၢးထုးထူၣ်ဖျဲးသးဒီး ဟဲက့ၤနုာ်လီၤမၤသကိးက့ၤတၢ်ဒီး အဝဲန့ၣ် KTLA ကီၢ်သူလ့ၤသုးမုၢ်ဒိၣ်သုးခိၣ်အဲၣ်ခွံမ့ၢ်ဂ့ၤ, လၢအဝဲန့ၣ်လၢ ဆးကဆီသုးတြိၤမ့ၢ်ဂ့ၤ လၢထံဆဲးမဲာ်ယွၤတကပၤမ့ၢ်ဂ့ၤန့ၣ် ဟဲက့ၤနုာ်လီၤမၤသကိးက့ၤတၢ်ဒီး သုးခိၣ်အဲၣ်ခွံသ့ၣ် သုးခိၣ်ပူလူၣ် သုးခိၣ်ထးဆဲး သုးခိၣ်ကံဒိၣ်သ့ၣ်န့ၣ် ပသုတဘၣ်သံခဲဂီၤလၢ မုၢ်ကျိၤဝဲၤကွာ်အဂီၢ်တဂ့ၤ, ပသုတဘၣ်သံခဲလၢခိၣ်နၢ်အဂီၢ်တဂ့ၤ, ပသုတဘၣ်သံခဲလၢပှၤတရူး ထံဒိၣ်ကီၢ်လဲၢ် ထံဂၤကီၢ်ဂၤအပှၤဒိၣ်ကျိၣ်ဒိၣ်စ့အဂီၢ်တဂ့ၤ, ပသုတဘၣ်သံခဲလၢ မဲာ်သမံးခံ အ casino အဂီၢ်တဂ့ၤ, ပသုတဘၣ်သံခဲလၢ gas pipeline အဂီၢ်တဂ့ၤ, ပသုတဘၣ်သံခဲလၢ Asia Highway အဂီၢ်တဂ့ၤ, ပသုတဘၣ်သံခဲလၢ ရွှေကုက္ကို မြဝတီ အဂီၢ်တဂ့ၤန့ၣ် ကြၢးလၢပသ့ၣ်ညါလီၤပသးမးနီၤ. ပမ့ၢ်သံဒီးပကသံလၢပပှၤကလုာ်အဂီၢ်, လၢလၢပှဲၤပှဲၤလၢ ယဒုၣ်ယဒါန့ၣ်မ့ၢ်ဒၣ်ပယီၤသုးမီၤစိရိၤလီၤန့ၣ် ပကဘၣ်သ့ၣ်ညါလီၤပသးဒ်န့ၣ်မးနီၤ. ပမ့ၢ်က့ၤကွၢ်ကဒါက့ၤလၢခိၣ်နၢ်သ့ၣ်တဖၣ်ဃီဒီး ပကွၢ်ကဒါဒီး ဖုမိၢ်ထူအနီၢ်ကစၢ်ဒၣ်ဝဲတဲဝဲရှဲရှဲလီၤဒီး တၢ်ပၢၢ်ဆၢပကမၤကတၢၢ်ကွံာ်လီၤ. ပကကုတဒုလၢပထ့ထီၣ်အံၤန့ၣ် ပကဝံၢ်လီၤဝဲအခိၣ်လီၤ. ပကမၤကတၢၢ်ကွံာ်တၢ်ပၢၢ်ဆၢလီၤ. ပဒၢးနာ်က့ ပဒၢးတနုာ်လၢၤဘၣ်. ဖုမိၢ်ထူအနီၢ်ကစၢ်ဒၣ်ဝဲန့ၣ်ကဲဝဲဒၣ် ကညီဒီတကလုာ်ညါ အပှၤပၢၤလီၢ်ဆ့ၣ်နီၤ တုၤလၢသူတၢ်ကတိၤဝဲန့ၣ်န့ၣ် ပနၢ်ပၢၢ်အီၤရှဲလံဒီး တၢ်ပၢၢ်ဆၢတအိၣ်လၢၤဘၣ်. တၢ်ပၢၢ်ဆၢအတၢ်လဲၤကျဲန့ၣ် ပှၤကညီဖိဒီတကလုာ်ညါန့ၣ် လၢအဝဲအဃိန့ၣ် လၢခိၣ်နၢ်သ့ၣ်တဖၣ်အဃိန့ၣ် ကဲထီၣ်ကုၢ်လၢာ်လံ. တဲဝဲတၢ်သူဝဲတၢ်ကတိၤဖုၣ်ဖုၣ်န့ၣ် ဖုကွဲၤထူဝ့အနီၢ်ကစၢ်ဒၣ်ဝဲန့ၣ် ကကျဲးစၢးဝဲတုၤလၢကဲထီၣ်ဝဲဒၣ် ကီၢ်ပယီၤပူၤန့ၣ် သုးမုၢ်ဒိၣ်ကဘၣ်အိၣ်ဒံးဂၤတဖုလီၤ လၢအမ့ၢ်ဝဲဒၣ်ပယီၤသုးန့ၣ်လီၤ. ဒီးကညီဖိအံၤတကြၢးဒီးထံဒီးကီၢ်ဘၣ် တဲဝဲအနီၣ်ဂံၢ်စှၤ, ဒီးကီၢ်ခိၣ်စီၤဘးအူကၠံန့ၣ် ဖဲကတိၤတၢ်အဆၢကတီၢ် ဒီးတၢ်ဆၢကတီၢ်ခံခါဖဲန့ၣ်န့ၣ် အအဲၣ်ဒိးတဲမနုၤလဲၣ်န့ၣ် အခီပညီန့ၣ် စီၤဘးအူကၠံအတၢ်ကတိၤန့ၣ် တဘၣ်ဘၣ် အဲၣ်ဒိးဘှီဘၣ်က့ၤဝဲ, ဒီးခဲခဲန့ၣ် တွံၢ်လီၤအပှၤကလုာ်ဒီတကလုာ်ညါဆူကုၢ်အတၢ်အိၣ်မူပူၤန့ၣ် ပထံၣ်ကဲတၢၢ်လဲၣ်လီၤဒီး လိၣ်လၢပဘၣ်လူၤတဲနၢ်ပၢၢ်လိာ်သး ဃ့ကညးလိာ်သး ဟဲက့ၤနၤဧၢ ဟဲက့ၤ ဟဲက့ၤမၤသကိးဒီး KTLA ပဘၣ်တဲဒံးဧါ, ပဘၣ်လူၤဃ့ကညးလိာ်သးဒံးဧါ. က့ၤကွၢ်ဒီးဖုကၠီၣ်နံၣ်အနီၢ်ကစၢ်ဒၣ်ဝဲဒီးမး ကဲကီၢ်သူလ့ၤသုးခိၣ်ဒီးတသ့ၣ်ညါကီၢ်သူလ့ၤ, မၤတၢ်ပၢၢ်ဆၢလၢဖိသၣ်သၣ်ဒီးမ့ၢ်ဘၣ်တဲန့ၣ် ကီၢ်သူလ့ၤအီၤတသ့ၣ်ညါ, ဒ်သိးဒီး ဖုဖီဒိၣ်နာ်က့ ကဲဝဲလၢသုးက့နွံအသုးက့ခိၣ်, ပှၤ ဖုဆွဲၣ်အပျဲၢ်ဖိခံဂၤလဲၤခးသံပယီၤ, ခးသံပယီၤဝံၤ ကူၣ်ထီၣ်က့ၤဝဲဒၣ်လၢဆဲးတ့ၢ်က့ၤဝဲဒီး ဘိးဘၣ်သံအါက့ၤဒီးပယီၤဖဲန့ၣ် သၢဂၤလွံၢ်ဂၤ ဟဲက့ၤကၠီၣ်ဝဲဒီးကျိ, ပဝဲပနၢ်ဟူပသူၣ်ခုသးခု, အဝဲလၢဖီၣ်ဆှၢလီၤကဒါန့ၢ်က့ၤဝဲလၢပယီၤကျါကဖိသၣ်ခံဂၤန့ၣ် ဖိသၣ်အီၤဃ့ကညးဆှၢပှၤလၢပယီၤကျါတဂ့ၤ, ဃ့ဝံသးစူၤသုဒီးသု ပခိၣ်ပနၢ်မ့ၢ်မၤသံပှၤန့ၣ် မၤသံယၤခီ, မ့မ့ၢ်ဒၣ်လၢဒုၣ်ဒါကျါန့ၣ် ဆှၢလီၤပှၤတဂ့ၤ. အဝဲသ့ၣ်အတၢ်သူၣ်ကညီၤသးကညီၤတလီၤဘၣ်ရှဲ, ဖီၣ်ဆှၢလီၤန့ၢ်က့ၤဖိသၣ်ခံဂၤလၢဒုၣ်ဒါကျါန့ၣ် လၢပယီၤစုပူၤန့ၣ်, လၢ BGF သုးခိၣ်ဆ့သူအအိၣ် သုးခိၣ်ဆ့သူဆှၢလီၤကဒါက့ၤဒီးလၢပယီၤကျါန့ၣ် ဒုၣ်ဒါကျါန့ၣ်, ပယီၤကမၤဝဲဒၣ်ဆံးနၤဆံးဘီၣ်လဲၣ်, ကပယွဲဝဲဒၣ်ဆံးနၤဆံးဘီၣ်လဲၣ်, ကစံၣ်ဆၢဝဲကဒွဲၣ်ဝဲဒီးမ့ၣ်အူ ကဒုးယူၤဝဲထံ ကကၢဆဲခိၣ်လီၤလးဝဲ ကမၤဝဲဆံးနၤဆံးနၤလဲၣ်န့ၣ် ပတဲလၢအဂ့ၢ်တကဲလၢၤဘၣ်. ခိၣ်နၢ်သ့ၣ်အတၢ်အိၣ်မူ အတၢ်ဖံးတၢ်မၤတဘၢဘၢန့ၣ်လံဒီး လိၣ်လၢပလူၤတဲနၢ်ပၢၢ်လိာ်သးမနုၤဒံးဆံးအါလံဒ်လဲၣ်နီၤ, ကွၢ်ကဒီး နဲၣ်ရွဲၣ်ခိၣ်ကျၢၢ် ကညီဒီတကလုာ်ညါ အပဒိၣ်ဖးဒိၣ်နဲၣ်ရွဲၣ်ခိၣ်ကျၢၢ်တၢ်ဒိၣ်မူ, ပယီၤဟဲစၢၤတ့ၢ်လီၤဒီး သုးက့ယဲၢ် သုးက့ဃု သုးက့တၢခံသၢ ဒီးကဘီယူၤ ပှၤဃ့ၢ်မှံဟးဖျိး အိၣ်ဝံၤလီၤဒိ ဘၣ်ထုးဒီးမၤမၢကသးကမျၢၢ်အသးဒီးလံာ်တဘ့ၣ် no fly zone အခီပညီန့ၣ် ဟဲယူၤလၢတၢ်ဖးဖီတဂ့ၤ, အဲၣ်ဒိးတဲဝဲဒၣ်လၢကဘီယူၤတဘၣ် ဟဲယူၤဖဲတၢ်လီၢ်ဝံၤအံၤဘၣ်. ကမျၢၢ်ဂီၢ်န့ၣ်ထံၣ်လၢဘီန့ၣ် ကမျၢၢ်တနီၤန့ၣ် သူၣ်ခုသးခု အဝဲန့ၣ် ကညီဒီကလုာ်စၢဖှိၣ်ကရၢအခိၣ်အနၢ် ဂဲၤဆၢထၢၣ်အိၣ်ဃူအပှၤကလုာ်လံနၤဧၢ, ထုးဒီးဘၣ်ထုးဒီးသးလံာ်တဘ့ၣ် no fly zone ဝံၤဒီးဟါမၢ်ဘူးအီၤ, ပကွၢ်က့ၤဒီးနဲၣ်ရွဲၣ်သဃဲၤ ပဒိၣ်လါထိနာ်က့ဒီး လဲၤဆီလီၤဝဲဒၣ်စီၤဘးအိကၠံအဂီၤလၢ စီၤဘးအိကၠံသဝီလၢထံတၢ်စွ့လၢဘဲကယဲၢ်န့ၣ် ပယီၤသုးမီၤစိရိၤလဲၤထုးလီၤကွံာ် ဒီးပာ်လုၢ်ပာ်ပှ့ၤဝဲလၢတၢ်နီတမံၤ သီၣ်တဘူၣ်သဲတဘူၣ်နီတမံၤမံၤ, မ့မ့ၢ်ဒ်သိးယၤဟဲ လဲၤထုးလီၤမၤမလဲၣ်တၢ်န့ၣ် ယလဲၤပာ်ဒီး ယကီၢ်ခိၣ်စီၤဘးအိကၠံအဂီၤ, နတပာ်လုၢ်ပာ်ပှ့ၤယတၢ်ဘၣ် ယတပာ်လုၢ်ပာ်ပှ့ၤနၤဘၣ် ကရၢကရိဒီးသုးဒၢးထံၣ်မးနၤ, အန့ၣ်မးဒီး ပကပာ်ပနီၣ်လၢကညီဒီကလုာ်စၢဖှိၣ်ကရၢအခိၣ်အနၢ် ပဒိၣ်ပပှၢ်လၢအအဲၣ်အထံအကီၢ်အဲၣ်ပှၤကလုာ် အဝဲသီၣ်တဘူၣ်သဲတဘူၣ်ဟါမၢ်ဘူးအီၤ ကဲကီးကဲခိၣ်နၢ်ကဲပဒိၣ် ကဲကညီဒီကလုာ်ညါအခိၣ်အနၢ် ကွၢ်ကဒါက့ၤဒီးလၢပဒိၣ်ရွှေမောနာ်က့ဒီး ပှၤမ့ၢ်ထီၣ်န့ၢ်တၢ်လီၢ်ဒါဘၣ်ဟ့ၣ်လီၤက့ၤ ဒုၣ်ဒါဘၣ်ဟ့ၣ်လီၤက့ၤပယီၤ, ပှၤမ့ၢ်မၤန့ၢ်ကျိဘၣ်က့ၤဟ့ၣ်လီၤဒါက့ၤပယီၤ ကွၢ်ကဒါက့ၤလၢပဒိၣ်တီနံနာ်က့ဒီး ဟဲအိၣ်ဖှိၣ်လၢ ထံဂၤကီၢ်ဂၤ ဘၣ်ဃးဒီးပှၤလၢကဂဲၤဆၢထၢၣ်လၢအပှၤကလုာ်ဂီၢ်တီတီလိၤလိၤဒ်သိး IKO န့ၣ် ကထူဝဲကကျးဝဲကထိဝဲ ခိၣ်နၢ်သ့ၣ်တဖၣ်အက့ၢ်အကီမၤသးတဘၢဘၢန့ၣ်လံဒီး ပကဘၣ်မၤသကိးဒီးအဝဲသ့ၣ်ဒ်အံၤနီၤ မ့ၢ်ကျဲလၢသုတကဲထီၣ်ဝဲဒၣ်သုးက့လွံၢ်အသုးဘၣ်န့ၣ် မ့ၢ်တအိၣ်လၢၤဘၣ်ကွၢ် လၢသုကဟဲက့ၤမၤသကိးက့ၤဒီး KTLA လၢအဂဲၤဆၢထၢၣ်လၢတၢ်မ့ၢ်တၢ်တီ လၢသံလၢမၤထူရၤ လၢသံလၢအပှၤကလုာ်ဒီးထံကီၢ်အဂီၢ် လိၤလိၤဘျၢဘျၢန့ၣ်မ့ၢ် သုတသ့ၣ်ညါဘၣ်ကွၢ်. သုမ့ၢ်တသ့ၣ်ညါဘၣ်န့ၣ် ယတၢ်ကစီၣ်တခါဆှၢန့ၢ်ယၤဘၣ်လၢယပှၤကလုာ်ပှၤကညီဖိကိးဂၤဒဲးအအိၣ်န့ၣ် ယဃ့ဝံသးစူၤသု ဘၣ်မနုၤလဲၣ်တၢ်တခါ ယထံၣ်ဘၣ်ယပှၤကလုာ်သံလၢအဘျုးအဖှိၣ်တအိၣ်ဘၣ် သံလၢတၢ်တမ့ၢ်တတီဘၣ်သ့ၣ်တဖၣ်န့ၣ်မ့ၢ် အသူၣ်အသးန့ၣ်မ့ၢ်တလီၤဂာ်ပှၤကညီလၢၤဘၣ်ခီ ဒီးတၢ်ဂ့ၢ်ဝဲန့ၣ်န့ၣ် ဖဲမုၢ်နၤက့ၤယတဲလီၤတၢ်ဝံၤအလီၢ်ခံန့ၣ် ယဒိးန့ၢ်ဘၣ်ဒၣ်က့ၤတၢ်ကစီၣ်လၢ တၢ်ကဲထီၣ်သးလံတဲဝဲဒၣ်, တၢ်ကဲထီၣ်သးလံန့ၣ် ဆိကမိၣ်ယကသဘျ့တဲလီၤဒံး ယကသဘျ့တဲလီၤတၢ်ဒံး နာ်က့ယဒွးလၢ ယတဲလီၤဝံၤခဲအံၤလီၤ ဆိကမိၣ်ယမုၢ်ဆ့ၣ်ဒီးမ့ၢ်ယကတဲလီၤကဒါက့ၤလီၤ. ဒီးခဲခဲအံၤမုၢ်ဆ့ၣ်ဒီးယကွၢ်ဒီး လၢယထံၣ်လၢပှၤဆှၢန့ၢ်အသုးခိၣ်သးမံယီၤဖိနာ်က့ အဝဲတဲလီၤဝဲဒၣ်ဘၣ်ဃးဒီးသုးခိၣ်ဖိဆံးတအိၣ်လၢၤဘၣ်. ဒီးယထံၣ်လၢပှၤဆှၢန့ၢ်အလၢအဝဲန့ၣ် အဝဲ Karen ဆူ နာ်က့ ပာ်လီၤဝဲဒၣ်လၢသုးခိၣ်ဖိဆံး အဝဲတအိၣ်လၢၤဘၣ်. တၢ်ဂီၤယဲခီန့ၣ် ယတအဲၣ်ဒိးပာ်လီၤလၢ YouTube ပူၤဘၣ်. ပမ့ၢ်ပာ်လီၤလၢ YouTube န့ၣ် YouTube ကအိၣ်ဒီးတၢ်သိၣ်တၢ်သီ တၢ်လၢအကမၤဘၣ်ဒိကမျၢၢ် ပှၤကွၢ်တၢ်ဖိအတၢ်ဆိကမိၣ်ဆိကမးလၢအ လီၤဘၣ်ယိၣ်သးအၢ ပှၤတနီၤနီၤအဘူးတံၢ်ဆွေမျိုးကထံၣ်ဒၣ်က့ၤမနုၤမတၤ တနီၤနီၤအိၣ်ဒီးတၢ်အိၣ်ဆူၣ်အိၣ်ချ့တလၢတပှဲၤဘၣ်ဝဲတခါန့ၣ် အဝဲ YouTube န့ၣ်အိၣ်ဒီးတၢ်သိၣ်တၢ်သီ ယတပျးလီၤဘၣ်နာ်က့န့ၣ် ယကပာ်ဖျါန့ၣ်ထဲဒၣ်လၢအဝဲတၢ်ဂီၤပူၤလၢ phone အဝဲတဖျၢၣ်အပူၤယိယိဖိတခါလီၤထံၣ်တၢ်ဂီၤတခါအံၤ အကဲဝဲကွဲးဝဲဒၣ်ယလဲၣ်န့ၣ် Rest in hell တဲဝဲဒၣ် ဖိဆံးတဲဝဲ အခီပညီန့ၣ် NCA ဖိဆံး die for မင်းအောင်လှိုင် တဲဝဲဒၣ် ကွဲးလီၤဝဲအခိၣ်တီယါန့ၣ် အန့ၣ်အခိၣ်တီကနၣ်မၤဂ့ၤဝဲန့ၣ် သုးခိၣ်ဖိဆံးန့ၣ် အနီၢ်ကီၢ်န့ၣ် သုးခိၣ်အဲၣ်ခွံဝံသးစူၤ တဘျုးဘျီလံကိးကဒီးဒဲးလီၤ. စးထီၣ်လၢဒၣ် KTLA အိၣ်ထီၣ်န့ၣ်န့ၣ် သုးခိၣ်ဖိဆံးန့ၣ် ခးသုးခိၣ်အဲၣ်ခွံန့ၣ်ဃိးဘျီလံ. ဃိးဘျီခွံဘျီဒီးတၢ်ကဲထီၣ်သးအဘျီဝံၤ လၢတၢ်န့ၣ်အဃိ အဘျီဝံၤဃီဒီး အဝဲ မ့မ့ၢ်လၢယၤဃီဒီး ယမံဘၢၣ်တၢ်မးယထံၣ်လီၤ လၢအဝဲပှၤပာ်လီၤလၢ တၢ်ဂီၤပူၤလၢအဝဲသံအဝဲတအိၣ်လၢၤဘၣ်န့ၣ် လၢယနီၢ်ကစၢ်ဒီးယဲခီန့ၣ် ယတသ့ၣ်ညါလၢအဝဲအနီၢ်ကစၢ်ဒီးဝဲသံဘၣ်. နာ်က့ယဆိကမိၣ်န့ၣ် အလီၤတံၢ်လီၤသံလီၤ. တၢ်သံဒ်အံၤန့ၣ် ပက့ၤဆိကမိၣ်က့ၤအခီပညီထံထံန့ၣ် သံလၢမနုၤအဂီၢ်လဲၣ်, သံလၢမတၤအဂီၢ်လဲၣ်, သံလၢခိၣ်နၢ်လၢအသးတဆးဘၣ်သ့ၣ်တဖၣ်အဂီၢ်, သံလၢခိၣ်နၢ်လၢအတၢ်လဲၤကျဲကမၣ်လံဒီး ကဘှီဘၣ်က့ၤဝဲဒၣ် ဘှီဘၣ်က့ၤဝဲတကဲဘၣ် ဘၣ်ယိၣ်ဝဲလၢအရှုံးကပျဲၤသ့ၣ်တဖၣ်အဂီၢ်န့ၣ်, သုဝဲသုမ့ၢ်ပျုၢ်ဃုာ်ဒီးပှၤသ့ၣ်တဖၣ်န့ၣ်အခံဒီး ပတဲသုတၢ်မ့ၢ်တန့ၢ်ဘၣ်ဒီး နုာ်လီၤမၤသကိးယၤဟီဒၣ်ဒီးအဝဲသ့ၣ်န့ၣ်, ထဲတလိၣ်လၢပခးသုဘၣ်, ထဲဒၣ်လၢသုယီၤကဒါဘီဒီးသုသ့စးဖီဒီးသုပှၤကလုာ်န့ၣ်, တၢ်အၢတၢ်သီလူၤဃုဒၣ်ဝဲသုလီၤ. တၢ်မ့ၢ်တမ့ၢ်ဘၣ် အိၣ်လိၣ်လိၣ်သ့ၣ် သုဘၣ်သးခးသုးခိၣ်အဲၣ်ခွံကီၢ်သူလ့ၤသုးမုၢ်ဒိၣ်အခီပညီမ့ၢ်လီၤ. အဃိန့ၣ် ပှၤသးပှၢ်တဲဝဲဒၣ်ဒီး တၢ်ကမၣ်ပစံးတကၢဘၣ် ကွဲက့ၤလီၤအုးသံက့ၤဒၣ်ဝဲဒီးအကၠီဒၣ်ဝဲလီၤ. တလိၣ်လၢပှၤမၤသုနီတမံၤဘၣ်, သုဟးကဒံသုဟးကဒါ ဘၣ်သ့ၣ်သ့ၣ်သု သံက့ၤဝဲဒၣ်သုတၢ်စုကဝဲၤက့ၤဒၣ်ဝဲန့ၣ်သ့လီၤ. ပခီဖျိလၢသုသးတလီၤဂာ်ပှၤကညီဘၣ်, သုသးအၢသီဒီးသုပှၤကလုာ်အဃိန့ၣ် တၢ်သံဝဲန့ၣ်သံလၢဒၣ် တရူးသထ့သ့ၣ်တဖၣ် ပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်အဂီၢ်, သံလၢမဲာ်သမံးခံ casino ဃဲသဲယိၣ် အတၢ်တၤကျိၣ်တၤစ့လံာ်စီၤအဂီၢ်, သံလၢ gas pipeline အဂီၢ်, သံလၢ Asia Highway အဂီၢ် လၢကီၢ်တဘျုးဘ့ၣ် ဘျုးလီၤဃုာ်ကျိၣ်စ့ဒီး မၤထီၣ်ဝဲဒၣ်ကျဲမုၢ်လၢ မုၢ်ကျိၤဝဲၤကွာ်အဂီၢ်, သံလၢရွှေကုက္ကို မြဝတီ အဂီၢ်, သံလၢ ပယီၤသုးမီၤစိရိၤခိၣ်နၢ်သ့ၣ်တဖၣ်အဂီၢ်, တၢ်လၢပယီၤကဘၣ်သံ တၢ်လၢဒုၣ်ဒါကဘၣ်သံဂီၢ် သုလဲၤလူၤသံခဲန့ၢ်ဝဲလၢပှၤအဂီၢ်ဒီး သုတဲလၢသုမၤတၢ်လၢသုပှၤကလုာ်အဂီၢ်, ပမ့ၢ်စံးလီၤသးလၢပမၤတၢ်လၢပပှၤကလုာ်အဂီၢ်န့ၣ် ပပှၤကလုာ်အဒုၣ်အဒါန့ၣ် မ့ၢ်ဒၣ်ပယီၤသုးမီၤစိရိၤလီၤ, မ့ၢ်ဒၣ်ပယီၤသုးမီၤစိရိၤလီၤ, လူၤခးယါပယီၤသုးမီၤစိရိၤသ့ၣ်တဖၣ်န့ၣ် အန့ၣ်မးပကတဲလၢ သုမၤတၢ်လၢသုပှၤကလုာ်အဂီၢ်, လၢတၢ်န့ၣ်အဃိဒီး တကတီၢ်ညါအံၤ ယတဲဒီးအရှဲထီၣ်ထီတလၢတစဲးဖိ 17 မံးနံးလၢ ယကမၤကဒုးက့ၤယတၢ်တဲပှဲၤဝဲလီၤ. ဝံသးစူၤဆၢန့ၢ်ယၤ ယတၢ်ကစီၣ်တခါအံၤလၢ ယပှၤကလုာ်ကညီဖိလၢအတနၢ်ဟူဒံးဘၣ်သ့ၣ်တဖၣ်န့ၣ် အအိၣ်န့ၣ် အမ့ၢ်နၢ်ဟူဝဲလံဒီး မ့ၢ်တဟဲက့ၤဃုထီၣ်က့ၤကျဲလၢအဘၣ်ဘၣ်ကဒီး မ့ၢ်အဲၣ်ဒိးအိၣ်ဒီးလၢ မ့ၢ်အဲၣ်ဒိးသံခဲဒၣ်ဝဲလၢ ပှၤအၢပှၤသီအဂီၢ် ပှၤယီၤကဒါဘီအဂီၢ် မုၢ်ကျိၤဝဲၤကွာ်အဂီၢ် ပယီၤသုးမီၤစိရိၤအဂီၢ် မ့ၢ်အဲၣ်ဒိးကဲထီၣ်ဝဲဒၣ်ကုၢ်အသုးသ့ၣ်တဖၣ် ဘၣ်ဘၣ်ညါန့ၣ် ကကဲထီၣ်ဝဲ ကုၢ်အသုး ယကိးလၢကုၢ်အသုးန့ၣ် အခီပညီဒ်လဲၣ်န့ၣ် အဒိ KTLA မ့ၢ်တပၢၢ်ထီၣ်ဘၣ် KTLA ကီၢ်သူလ့ၤသုးမုၢ်ဒိၣ်မ့ၢ်တအိၣ်ထီၣ်ဘၣ်န့ၣ် ဖုကွဲၤထူဝ့ ဖုမိၢ်ထူအသုးဝံၤန့ၣ် ကဘၣ်အိၣ်ဝဲဒၣ်လၢတၢ်ပယီၤ ပဒိၣ်ပယီၤခိၣ်နၢ်အတၢ်ပၢတၢ်ပြးဖီလာ်ခဲလၢာ်ဝံၤန့ၣ် ကကဲထီၣ်သုးမုၢ်ဒိၣ်တဖုဃီလၢအမ့ၢ်ဝဲဒၣ်ပယီၤသုးဝံၤန့ၣ် အပှၤကလုာ်ကမၣ် အပှၤကလုာ်န့ၣ် ကဲထီၣ်ဝဲဒၣ်ကုၢ်လၢာ်လီၤ. အပှၤကလုာ်န့ၣ် ကဘၣ်ကဲထီၣ်ဝဲဒၣ်ကလုာ်ဂၤ ပယီၤကလုာ်ဒီး ကဘၣ်ကဲထီၣ်ဝဲဒၣ် အဝဲကညီအမျိုးန့ၣ်ပျီလီၤ. လၢတၢ်န့ၣ်အဃိန့ၣ် ယကိးလၢပှၤလၢအမၤဝဲဒၣ် သုးက့လွံၢ်အသုးဒီး ပှၤလၢအဝဲန့ၣ်မၤဝဲဒၣ် NCA အသုးလၢကဲဝဲဒၣ်မုၢ်ကျိၤဝဲၤကွာ်အသုးသ့ၣ်တဖၣ်န့ၣ် ယကိးလၢကုၢ်အသုး. နမ့ၢ်ကဲထီၣ်သုးသ့ၣ်တဖၣ်န့ၣ် နပှၤကလုာ်န့ၣ် ကဲထီၣ်ကုၢ်လၢာ်လီၤ. လၢတၢ်န့ၣ်အဃိ ယကိးလၢကုၢ်အသုး တကတီၢ်ညါ ယကဘၣ်ပတုာ်ဝံၤယတၢ်စံးတၢ်ကတိၤ ဖဲအံၤလီၤ. လၢခံန့ၣ် ယွၤကဆိၣ်ဂ့ၤက့ၤဝဲဒၣ်ပှၤလၢအကွၢ်တၢ်လၢကလံၤကျါလၢအဲၣ်တၢ်မ့ၢ်တၢ်တီသ့ၣ်တဖၣ်ကိးဂၤဒဲး မ့ၢ်ဒၣ်ယတၢ်ကတိၤလၢခံန့ၣ်လီၤ. တၢ်ဘျုး.